ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးဒီပုၢ်ဝဲၢ်တနီၤနီၤအိၣ်ဒီးကမ့ၢ်ဝဲလၢဂီၤလၢအဂ့ၤ, တနီၤနီၤအိၣ်ဒီးကမ့ၢ်ဝဲလၢဟါလၢအဂ့ၤ, တနီၤနီၤအိၣ်ဒီးကမ့ၢ်နံၤလၢအဂ့ၤ, တနီၤနီၤအိၣ်ဒီးကမ့ၢ်လၢနၤလၢအဂ့ၤစ့ၢ်ကီးမ့ၢ်နီၤ. ဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကဟဲတဲပၠးဒီပုၢ်ဒီဝဲၢ်ဒီး တဲပာ်ဆိပာ်စၢၤလီၤ. တၢ်ကစီၣ်ဝဲဒီးကမ့ၢ်ဝဲတၢ်ကစီၣ်လၢစဲးခံလီၤ. သနာ်က့ ဒီပုၢ်ဒီဝဲၢ်အဂၤကသ့ၣ်ညါထွဲတၢ်ဂ့ၢ်တၢ်ကျိၤတၢ်ကစီၣ်ဝဲလံ, ဒီးတၢ်ကစီၣ်တဖၣ်အံၤန့ၣ် အဝဲကမ့ၢ်ဝဲတၢ်ကစီၣ်လၢဃူထီၣ်သၣ်လီၤဝဲလၢ အဝဲသန့တၢ်ကစီၣ်သ့ၣ်တဖၣ်ခဲလၢာ်. ဒီးတနံၤညါအံၤန့ၣ် တၢ်ကစီၣ်ခိၣ်တီတၢတခါလၢယကတဲန့ၣ် မ့ၢ်ဝဲဒၣ် BGF ခဲလၢာ်ဆၢတဲာ်လီၤအသးလၢ အဝဲသ့ၣ်ကကဲထီၣ်က့ၤဝဲဒၣ် KNA န့ၣ်လီၤ. အဃိသတးဒီးအဝဲန့ၣ်အီၤဒ်န့ၣ် လၢယအိၣ်အီၤဒ်န့ၣ် တၢ်ကစီၣ်ဒီး အဝဲ လံာ်ပရၢန့ၣ်ဟဲဝဲတဘ့ၣ်မ့ၢ်နီၤ, အဝဲဟဲဝဲတဘ့ၣ်န့ၣ် အဝဲဒ်သိးသိးလီၤ. သနာ်က့ဒီးဒီပုၢ်ဒီဝဲၢ်သ့ၣ်တဖၣ်အဲၣ်ဒိးဝဲလၢယကပာ်ဖျါ ဒီး ဒ်သိးဝဲလၢ BGF အဝဲဒၣ်တၢ်န့ၣ်န့ၣ် ဒုးယၤခိၣ်သုးခိၣ်တ့ဝ့ပာ်ဖျါထီၣ်တ့ၢ်ဝဲလၢ ပှဲၤလၢလိာ်သန့လၢ KIC မ့ၢ်ဂ့ၤ ဒီပုၢ်ဝဲၢ်လၢမၤတၢ်ကစီၣ်မ့ၢ်ဂ့ၤဒီး အကစၢ်ကလုၢ်ပာ်ဖျါထီၣ်ဝဲတဲလီၤဝဲအသိး ဒ်န့ၣ်အသိးစ့ၢ်ကီးလီၤ. အတၢ်လီၤဆီလိာ်သးဒုးကအိၣ်တစဲးတမှဲၤလီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးယကတဲပၠးဒီပုၢ်ဒီဝဲၢ် ဒီးခံဂၤတခါတၢ်ကစီၣ်ဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢ အဝဲသုးမီၤစိရိၤကဘီယူၤလၢအလီၤတဲာ်မဟါကဝဲဒၣ်လၢမကွ့န့ၣ် တမ့ၢ်ဝဲဒၣ်အဝဲကဘီယူၤလၢပှၤနီၣ်လိဘၣ်, မ့ၢ်ဝဲကဘီယူၤဒုးသုးလိၤလိၤလီၤ. ဒီးပှၤလၢအဒိတၢ်ဂီၤဒီးတီၣ်ထီၣ်ဝဲလၢ line ပူၤချုးသၢဂၤန့ၣ် သုးမီၤစိရိၤဖီၣ်ဝဲဒၣ်စ့ၢ်ကီးလံန့ၣ်လီၤ. တၢ်ဂ့ၢ်တခါမ့ၢ်နီၤ. ဒီးအဝဲတခါန့ၣ် ကမ့ၢ်ဝဲဒၣ်သုးက့တၢတၢ်ဒုးကစီၣ်မ့ၢ်နီၤ လၢသုးရ့ၣ်ခံဟီၣ်ကဝီၤတကပၤ တၢ်လဲၤတၢၤလီၤဝဲ drone မ့ၣ်ပိၢ်အဃိသုးမီၤစိရိၤန့ၣ် အဝဲတၢ်ကစီၣ်ဃုထီၣ်လၢသံဝဲခံဂၤတၢ်ဂ့ၢ်တခါန့ၣ်လီၤ. Okay, ပကလဲၤဝဲဒၣ်တၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်အံၤန့ၣ်မ့ၢ်ဒ်အံၤ, တၢ်ကစီၣ်ခိၣ်တီန့ၣ် BGF အသုးခဲလၢာ်ဆၢတဲာ်လီၤအသးလၢကကဲထီၣ်က့ၤဝဲဒၣ် KNLA လၢအမ့ၢ်ဝဲဒၣ် Karen National Army အဝဲန့ၣ်ဒ်န့ၣ် အဝဲလၢအပီၢ်ထီၣ်လၢ 2024 မ့မ့ၢ်လၢ 1881 KNA အီၤဒ်န့ၣ် မ့ၢ်ဝဲဒၣ် Karen National အဝဲဒၣ် ဘၣ်ယၤတခါန့ၣ် Karen National မတၤလဲၣ်ကီး sorry ဒီပုၢ်ဒီဝဲၢ် အလီၤဆီလီၤဆံးအီၤ တနီၣ်ဘၣ်ဒိၣ်ဒိၣ်လၢၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်ကညီကရၢစ့ၢ်ကီးလၢအဆိကတၢၢ်တဖု, အဝဲန့ၣ်မ့ၢ်နီၤ မ့ၢ်ဝဲဒၣ်ကညီတၢ်ကရၢကရိလၢအဆိကတၢၢ်လၢ ဘၣ်တၢ်ဒုးအိၣ်ထီၣ်လၢကညီကျါဆိကတၢၢ်န့ၣ် မ့ၢ်ဒၣ် KNA လီၤ. အဝဲန့ၣ် Karen National Association မ့ၢ်နီၤ အဝဲန့ၣ်မ့ၢ်ဝဲဒၣ် အဝဲကညီတၢ်ကရၢကရိဆိကတၢၢ်တဖု ပှၤလၢဒုးအိၣ်ထီၣ်တၢ်န့ၣ် ဒ်တဲတ့ၢ်အသိးလီၤ မ့ၢ်ဝဲဒၣ် အဝဲ Doctor တံသးပၠးနီၤ အဝဲမ့ၢ်ပှၤလၢဟဲမၤလိတ့ၢ်တၢ်လၢကီၢ်အမဲရကၤ အဝဲ 1881 ဖဲန့ၣ်မ့ၢ်နီၤ ကညီတၢ်ကရၢဒီး 2024 KNA အီၤဒ်န့ၣ် ပၢၢ်ထီၣ်လၢပကညီကျါအံၤန့ၣ် မ့ၢ်ဝဲဒၣ် BGF လၢအပျိာ်လဲလီၤက့ၤအသးဆူ KNA မ့ၢ်ဝဲဒၣ် Karen National Army တၢ်ဂ့ၢ်ဝဲအီၤဒ်န့ၣ် တမ့ၢ်ထဲလၢအဝဲသ့ၣ်တဖုဆၢတဲာ်ဝဲဘၣ် ပသ့ၣ်ညါမ့ၢ်နီၤ မ့ၢ်ဝဲဒၣ်ကညီဖီၣ်စုကဝဲၤ ဒီး KNU ခိၣ်နၢ်တနီၤ ဒီးအိၣ်ဖှိၣ်သကိးမ့ၢ်ဂ့ၤ ဒီးတၢ်သးလီၤပလိာ်တၢ်ဆၢတဲာ်ဝဲဒၣ်ဂ့ၢ်လီၤမ့ၢ်နီၤ. Okay, အဝဲပကတဲလဲၣ် အဝဲလဲၤလိာ်သးဒိၣ်တကဲးမ့ၢ်နီၤ အဝဲပမ့ၢ်ကိးလၢ လၢညါပကိးလၢ ကညီသုးပၢၤကီၢ်ဆၢန့ၣ် အိၣ်လၢ Burma Guard Force ခါန့ၣ်မ့ၢ်နီၤ နီၢ်နီၢ်န့ၣ် Border Guard Force မ့ၢ်နီၤ ပကိးန့ၣ် လၢအဒိၣ်တကဲး မ့မ့ၢ်လၢ KNA ဒ်ဒီးမၤသးဖျါကပီၤလၢပကညီအဂီၢ်လီၤမ့ၢ်နီၤ. Okay, တၢ်ကစီၣ်န့ၣ်တဲဝဲဒ်အံၤ ကညီကီၢ်စဲၣ်သုးပၢၤကီၢ်ဆၢ လၢအပူၤကွံာ်ဘၣ်တၢ်ပာ်လီၤလၢ မ့ၢ်ဝဲဒၣ် သုးမီၤစိရိၤစုဒုၣ်စုတီၤလၢအမ့ၢ်ဝဲဒၣ် Burma Guard Force ခီပညီန့ၣ် လၢအဝဲ Burma Guard Force သနာ်က့လၢအသ့ၣ် BGF အထီဒ်န့ၣ် Border Guard Force ဒ်န့ၣ်မ့ၢ်နီၤ. တၢ်ပာ်လုၢ်ပာ်ပှ့ၤန့ၣ် မ့မ့ၢ်ကနၣ်လုၢ်ပှ့ၤန့ၣ် လုၢ်ပှ့ၤတအိၣ်တၢ်နီတမံၤအီၤ ဒီပုၢ်ဒီဝဲၢ်နီၤ နအိၣ်လၢမီၤစိရိၤကျါန့ၣ် ပှၤပာ်နၤဒ်သိး အဝဲပှၤအိၣ်ခိးတီၤတၢ်လီၤမ့ၢ်နီၤ. အဝဲလၢကလီၤဝါကျိာ်န့ၣ် ကိးဒၣ်လၢ Border Guard Force ခီပညီကီၢ်ဆၢ ပှၤအိၣ်ခိးကီၢ်ဆၢဖိလီၤနီၤ. လုၢ်လၢ်တအိၣ်ဝဲဒၣ် နလုၢ်နပှ့ၤတအိၣ်ဘၣ်မ့ၢ်နီၤ. လုၢ်ပှ့ၤအိၣ်ဒၣ်လၢနဟးခိးန့ၢ်ပှၤကီၢ်ဆၢဒ်န့ၣ်လီၤမ့ၢ်နီၤ. ဒ်န့ၣ် အသုးရ့ၣ်ခဲလၢာ်န့ၣ် ထုးဖးက့ၤအသးဒီး သုးမီၤစိရိၤဝံၤ BGF အံၤ ကဆီတလဲက့ၤဝဲဆူကညီဒီကလုာ်သုးမုၢ်ဒိၣ် Karen National Army န့ၣ် KNA အံၤ အိၣ်ဖှိၣ် အဝဲ တဲဝဲဒၣ်မ့ၢ်နီၤ KNA အံၤ တၢ်ဂ့ၢ်ဝဲအံၤန့ၣ်မ့ၢ်နီၤ အိၣ်ဖှိၣ်တၢ်ပီသကိးဆၢတဲာ်ဝဲလံန့ၣ်လီၤ. လၢကကဲထီၣ် KNA န့ၣ်မ့ၢ်နီၤ တၢ်တဟံးလၢသုးမီၤစိရိၤနီၤ အတၢ်ဘူးအလဲ အဃိန့ၣ် ဒီပုၢ်ဒီဝဲၢ်တနီၤနီၤန့ၣ် ယကိးလၢသုးမီၤစိရိၤန့ၣ် တကဲဘၣ်ဝဲအံၤမ့ၢ်နီၤ မ့ၢ်လီၤ. မ့ၢ်ဒၣ်ကိးလၢဝါဃံမး တၢ်လၢဝါဃံန့ၣ် မ့ၢ်ဝဲဒၣ်ဒုးယၤဂ့ၢ်ဝီစဲးတၢ်လီၤဘံၣ်လီၤဘၢ ပှၤကိးဝဲဝါဃံမ့ၢ်နီၤ. အဝဲန့ၣ်မ့ၢ်ဒၣ်လၢ ပှၤကတိၤလိာ်သးလၢလီကျိၤသ့ၣ်တဖၣ်ဒီး ပှၤကိးဝဲလၢဝါဃံ မ့ၢ်စ့ၢ်ကီးလီၤ တကးမးဘၣ်. ဘၣ်ဆၣ်မီၤစိရိၤန့ၣ် တၢ်လၢမီၤစိရိၤသနူန့ၣ် မ့ၢ်ဝဲဒၣ်ပှၤလၢအရၢၢ်အစၢၢ် လၢအပၢဆူၣ်ပၢစိးတၢ် တအိၣ်ဒီးတၢ်ဒိသူၣ်ဒိသးဘၣ် မၤလီၤတူာ်လီၤဆ့ ပှၤကလုာ်အစၢၤအသွဲၣ် ဒီးသူတၢ်စုဆူၣ်ခီၣ်တကးလၢရၢၢ်ရၢၢ်စၢၢ်စၢၢ်လၢပှၤမုၢ်ဆ့ၣ်မုၢ်ဂီၤ ပှၤဟီၣ်ခိၣ်ဖိဖီခိၣ်သ့ၣ်တဖၣ်န့ၣ် ဘၣ်တၢ်ကိးလၢမီၤစိရိၤ အဝဲန့ၣ်ကြၢးနၢ်ပၢၢ်မ့ၢ်နီၤ. မီၤစိရိၤသနူအံၤန့ၣ် တမ့ၢ်ထဲလၢပယီၤဝဲလၢ Japan ကၠိန့ၣ် သုနီၣ်အဝဲ ပှၤလၢချုးန့ၣ် ဒီးလၢအဖံဖုချုးန့ၢ်ဝဲဒီးကတဲပၠးလီၤနီၤ, မၤသံမၤတရီတပါစုမဲာ်ကဲမဲာ် လၢနမဲာ်ညါမၤဘျီၣ်မၤမၤဂၢၢ်ဝဲန့ၣ် ပှၤရၢပှၤစၢၢ်ဒံးတဖုန့ၣ် ဘၣ်တၢ်ကိးဝဲဒၣ် မီၤစိရိၤအသုး လၢတၢ်ပာ်ပနီၣ်ဝဲလၢပယီၤမီၤစိရိၤသုးအဃိန့ၣ် ဒီပုၢ်ဒီဝဲၢ်မ့ၢ်နီၤ, မီၤစိရိၤန့ၣ် တမ့ၢ်တၢ်အဲၣ်တၢ်ကွံတၢ်ကတိၤ မ့ၢ်တၢ်ကတိၤတဖျၢၣ်လၢ အဝဲဒၣ် လၢပှၤပာ်ဝဲဒၣ်အလုၢ်အပှ့ၤလၢအအၢၣ်သီဒိၣ်ကတၢၢ် အဝဲပယီၤသုးတဖၣ်အဖီခိၣ်အံၤမ့ၢ် သုးမီၤစိရိၤမ့ၢ်နီၤ, စစ်အာဏာရှင် စစ်ကောင်စီ လီၤမ့ၢ်နီၤ, မ့ၢ်ကွၢ်လၢပယီၤကပယီၤကွၢ်န့ၣ် မ့ၢ်ဒ် စစ်ကောင်စီ န့ၣ် အဝဲမ့ၢ်သုးမီၤစိရိၤလၢပကညီကျိာ် အဝဲန့ၣ်ကနၢ်ပၢၢ်မ့ၢ်နီၤ. ဒီးဘၣ်ဃးတၢ်ဂ့ၢ်ဝဲအံၤန့ၣ် တဟံးလၢၤဝဲလါလဲလၢမီၤစိရိၤအအိၣ်လၢၤဘၣ်ဝံၤဒီး တဲဝဲဒၣ် အဝဲသ့ၣ်ဆၢတဲာ်သကိးဝဲဒၣ်တၢ်အိၣ်ဖှိၣ်ဖဲ လါ February အလီၢ်ခံကတၢၢ်တနွံ ခီပညီန့ၣ် အဝဲကတၢၢ်တနွံမ့ၢ်နီၤ, တၢ်လၢလါ February န့ၣ် အိၣ်ဒၣ် 29 သီလီၤမ့ၢ်နီၤ, ကတၢၢ်တနွံအံၤန့ၣ် ဖဲ 2020 လီၢ်ခံကတၢၢ်တနွံဒီး BGF တၢ်နိုင်လွံၢ်ဘ့ၣ် ခီပညီ ဟီၣ်ကဝီၤဒုးယၤ ဗျူဟာ န့ၣ် အိၣ်လွံၢ်ဘ့ၣ်မ့ၢ်နီၤ, ခဲလၢာ်န့ၣ် ခိၣ်နၢ်တဖၣ် ခီပညီတၢ်နိုင်ဒီး တၢ်မၤဖိစၢ်အံၤလီၤမ့ၢ်နီၤ, သုးဝဲၤလီၢ်ဖးဒိၣ်န့ၣ် အိၣ်ဝဲဒၣ်လွံၢ်တီၤ ဒီးအဝဲလွံၢ်ဘ့ၣ်အံၤန့ၣ် ဟံးထီၣ်သကိးဝဲ ဒီးအဝဲတၢၣ်ပီၣ်တၢၣ်ပီသးကိးဖှိၣ်လိာ်အသးဝံၤဒီး အၢၣ်လီၤတူၢ်လိာ်ဝဲ ဘၣ်သူၣ်ဘၣ်သးဝဲလၢ တၢ်ကကဲထီၣ်က့ၤဝဲလၢ KNA အံၤ BGF တၢ်နိုင်ခံ အဒုးယၤခိၣ်စီၤတ့ဝ့တဲဖျါထီၣ်ဝဲန့ၣ်လီၤ. အဝဲန့ၣ်လၢတၢ်နိုင်န့ၣ် အဒုးယၤခိၣ်စီၤတ့ဝ့ မ့မ့ၢ်လၢတ့ဝ့လၢ အဝဲတတ့ဝ့န့ၣ် အဝဲန့ၣ်အိၣ်ဝဲဒၣ်လၢ 1 ဝး 12 1 ဝး 13 လၢနပာ်န့ၣ် လၢပူၤမီၤဆ့ၣ်အသုးဒ့ အဝဲသုးရ့ၣ်တၢလၢနပာ်န့ၣ်မ့ၢ်နီၤ, အဝဲန့ၣ်သုးရ့ၣ်ခံ ပူၤမီၤဆ့ၣ်သုးရ့ၣ် သုးဒ့ခံ သုးဒ့ခိၣ်န့ၣ် ပူၤတ့ဝ့ အဝဲန့ၣ်အိၣ်လၢသုးက့တၢလၢတဂၤဒ်န့ၣ် အိၣ်လၢရၤမတံဟီၣ်ကဝီၤမ့ၢ်နီၤ. အဝဲတဲဖျါထီၣ်ဝဲဒၣ်န့ၣ်လီၤ တဲဝဲဒၣ် သုးခိၣ်စီၤတ့ဝ့တဲဝဲဒၣ်ဒ်အံၤ ဘၣ်ဃးဒီးတၢ်ဆီတလဲက့ၤ ပယီၤသုးပၢၤကီၢ်ဆၢ ပယီၤသုးပၢၤကီၢ်ဆၢ BGF အံၤ ဆူကညီဒီကလုာ်သုးမုၢ်ဒိၣ် KNA အံၤ ပတၢ်နိုင်လွံၢ်ဘ့ၣ်လၢာ် သးလီၤပလိာ်ဝဲလီၤ. ပဝဲဒၣ်သုးရ့ၣ်သုးဒ့ ပှၤမၤသကိးတၢ်ခိၣ်နၢ်ခဲလၢာ် ပအၢၣ်လီၤတူၢ်လိာ်တၢ်ဂ့ၢ်အံၤ မ့ၢ်သူပသူဒ်သိးသိး မ့ၢ်ဝါပဝါဒ်သိးသိး ပဆၢတဲာ်သကိးဒ်သိးသိးလီၤ. လၢတၢ်ကစီၣ်ဟးထီၣ်တနီၤအကျါ BGF တၢ်နိုင်နီၣ်ဂံၢ်လွံၢ်န့ၣ် ကက့ၤပာ်ဖှိၣ်မၤသကိးက့ၤတၢ်ဒီးသုးမီၤစိရိၤန့ၣ် တမ့ၢ်ဝဲတၢ်လၢအမ့ၢ်အတီဘၣ် တဲဝဲဒၣ်. လၢတၢ်အိၣ်ဖှိၣ်အပူၤန့ၣ် ပအၢၣ်လီၤတူၢ်လိာ်ခဲလၢာ်လီၤ. ပကဲထီၣ်က့ၤလၢကညီသုးမုၢ်ဒိၣ် KNA လီၤ. ဘၣ်ဆၣ်တနီၤဒုး ထီဃာ်ဝဲဒၣ် BGF အဖံဘၣ်ခိၣ်တၢ်ပနီၣ်ဒုးအိၣ်ဒံးဝဲန့ၣ်မ့ၢ်လီၤ. မ့မ့ၢ်လၢအိၣ်လၢတၢ်လီၢ်ခံစခန်းပူၤ တၢ်လီၢ်လၢ အဝဲသုးဝဲၤလီၢ်သ့ၣ်တဖၣ်ဒုး အါတက့ၢ်န့ၣ် ဃဲၣ်လီၤက့ၤဝဲ BGF တၢ်ပနီၣ်လံ, ဒီးအိၣ်ခိးက့ၤဝဲလၢအသ့ၣ် KNA တၢ်ပနီၣ်မ့ၢ်တုၤဒီးကထီထီၣ်က့ၤဝဲဒၣ်န့ၣ်လီၤ. BGF သုးခိၣ်သုးဖိခဲလၢာ်ဆၢကတီၢ်ခဲအံၤ တူၢ်လိာ်ဝဲလၢကမ့ၢ်က့ၤဝဲဒၣ် KNA ဘၣ်ဆၣ် တၢ်ထီထီၣ် KNA ဖံဘၣ်ခိၣ်တၢ်ပနီၣ်တအိၣ်ဒံးဘၣ်သနာ်က့ အဝဲန့ၣ်ပသ့ၣ်ညါလီၤမ့ၢ်နီၤ ခဲန့ၣ် ဘၣ်ယၤလၢတဲလီၤဝဲလၢကွဲးလ့လိၤန့ၣ် အဝဲတ့ဝဲတဝံၤဒံးဘၣ် ပှၤတ့တဝံၤဒံးဘၣ်ဒ်န့ၣ်မ့ၢ်နီၤ သနာ်က့လၢလံာ်တဘ့ၣ်ဟဲဒ်မ့ၢ်နီၤ အဝဲကွဲးဒ် သုးမီၤစိရိၤတကပၤသ့ၣ်ညါဝဲလၢတၢ်အံၤကမၤသးဒီးအဝဲသ့ၣ်ဒ်န့ၣ် မီၤစိရိၤသုးသ့ၣ်တဖၣ်န့ၣ် သ့ၣ်ညါပာ်စၢၤဝဲပခီၣ်ခါအံၤလံစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤတကပၤ ပတၢ်ဟူးတၢ်ဂဲၤအံၤ အဝဲသ့ၣ်သ့ၣ်ညါဝဲလံစ့ၢ်ကီးလီၤ. ဖဲလၢပကဲ BGF အဆၢကတီၢ်အခါ အဝဲ ပတၢ်နာ်န့ၢ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးတအိၣ်ဘၣ်, ဒီးအဝဲသ့ၣ်စ့ၢ်ကီးတၢ်နာ်န့ၢ်ပှၤလၢလၢပှဲၤပှဲၤစ့ၢ်ကီးတအိၣ်ဘၣ်အဃိ, ဆၢကတီၢ်ခဲအံၤသ့ၣ်ညါဝဲထံထံလံ လၢအဝဲသ့ၣ်ဂီၢ်ကကဲထီၣ်တၢ်နီၤတၢ်ဘျးကဒီးအသီအကျဲတဘိလၢအဝဲသ့ၣ်ဂီၢ်လံန့ၣ်လီၤ. ဒီးတဲကဒီးဝဲဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ, ဘၣ်ဃးဒီး BGF တၢ်ဆီတလဲက့ၤအသးဆူ KNA အံၤ ပတဘိးဘၣ်ရၤလီၤပာ်ဖျါထီၣ်လီၤလၢတၢ်ကစီၣ်ဝဲၤကျိၤဝဲၤန့ၣ် ဒီးထုးထီၣ်ပာ်ဖျါထီၣ်လံာ်လဲၢ်ဒံးဘၣ်သနာ်က့ တၢ်လီၢ်လၢအဝဲသ့ၣ်ပၢၤဃာ်ဝဲဟီၣ်ကဝီၤတဖၣ် ဖဲ အဝဲ ခီပညီန့ၣ်လၢ BGF တၢ်ပၢဟီၣ်ကဝီၤသ့ၣ်တဖၣ်န့ၣ် တဲဝဲဒၣ် BGF အစဲးဘိးသ့ၣ်တဖၣ်န့ၣ် ဘၣ်တၢ်ဃဲၣ်လီၤက့ၤဝဲအါတက့ၢ်ဒီး ဘၣ်တၢ်ထီထီၣ်ဒီးတၢ်ပနီၣ်သ့ၣ်တဖၣ်လၢ KNA အစဲးဘိးလံာ်ဖျၢၣ်တၢ်ပနီၣ်လံန့ၣ်လီၤ. ခီပညီစဲးဘိးတနီၤနီၤလၢ တၢ်လီၢ်ဟီၣ်ကဝီၤဝဲအံၤ ဘၣ်တၢ်ပၢလၢအဝဲဒၣ် BGF ဒီးပှၤဆီဒီး BGF နီၣ်တယၢ်မ့ၢ် BGF တစဲးလၢညါန့ၣ်မ့ၢ်နီၤ ခဲန့ၣ်ပှၤဖျိးလီၤ အါတက့ၢ်ဖျိးလီၤဝဲလံ ဒီးဘၣ်ယၤလၢထံလီၤဆူတခါန့ၣ်မ့ၢ်နီၤ လၢညါန့ၣ် ထံၣ်ဝဲဒၣ်အိၣ်ဒီးပယီၤနီၣ်တယၢ်ခံဘ့ၣ် ဒီး BGF အဝဲဒၣ်လိကိးမတၤကၢ်နီၤ ဘျီညါတအိၣ်လၢၤဘၣ် အဝဲထုးလီၤလၢကလီၤထီထီၣ်ဝဲလၢအဝဲ KNA လံမ့ၢ်နီၤ ကညီ KNA အသ့ၣ်တၢ်ပနီၣ်လံန့ၣ်လီၤ တဲဝဲဒၣ် BGF သုးဖိတနီၤ ဆၢကတီၢ်ခဲအံၤ ကညီကီၢ်စဲၣ်ပူၤ လီၤဆီဒၣ်တၢ်ဝ့ၢ်ဖၣ်အၣ်ဒီးတၢ်လီၢ်အဂၤတနီၤ တၢ်ထံၣ်ဒံးဝဲလၢ BGF သုးဖိတနီၤ လဲၤသကိးက့ၤသကိးဒီးသုးမီၤစိရိၤအိၣ်သနာ်က့ လၢ KNU KNLA တၢ်ပၢဟီၣ်ကဝီၤပူၤစခါတဖၣ်ဒုး ပထုးလီၤက့ၤပသုး အဝဲကအိၣ်ဝဲဒၣ်ခဲလၢာ်ဃၣ်ဃၣ်လံန့ၣ်လီၤ တဲလီၤဝဲမ့ၢ်နီၤ. သုးခိၣ်စီၤတ့ဝ့စံးဝဲ ပှၤကညီကမျၢၢ်တနီၤသံကွၢ်ဝဲ ဒီးတနီၤတၢ်ကစီၣ်တခါဒီး အကစၢ်တတဲလီၤဝဲလၢကွဲးလၢလိၤဝဲ ဘၣ်ဆၣ်သနာ်က့လၢအလံာ်တၢ်ပာ်ဖျါဒီး အကစၢ်နာ်ကနၢ်ဟူဝဲလီၤမ့ၢ်နီၤ. တဲဝဲဒ်န့ၣ် သုးခိၣ်စီၤတ့ဝ့စံးဝဲဒၣ် ကညီကမျၢၢ်တနီၤသံကွၢ်ဝဲဒီးတနီၤပဲာ်ထံနီၤဖးဝဲလၢ မ့ၢ်ယတၢ်ပာ်သး မ့ၢ်ယကစဲးမၤသကိးတၢ်ဒီးဒုၣ်ဒါ သုးမီၤစိရိၤဒံးဧါ, အဝဲ သုးမီၤစိရိၤဒံးဧါန့ၣ် ကမၤဒံးဒုၣ်ဒါအတၢ်ဖံးတၢ်မၤဒံးဧါန့ၣ် အဲၣ်ဒိးသ့ၣ်ညါဘၣ်ယိၣ်ဘၣ်ဘှီဝဲတၢ်ဂ့ၢ်ဝဲအံၤအိၣ်န့ၣ်လီၤ. ယကစံးဆၢက့ၤနသု ကွဲးဝဲဒ်အံၤ, တၢ ယအဲၣ်ဒိးတဲပၠးနသုဒ်အံၤလီၤ တဲဒၣ်, ယပှၤကလုာ်ကညီဖိသ့ၣ်သုဧၢ, တဘၣ်သးဟးဂီၤတဂ့ၤ. လ့တက့ၤဘၣ်ဃးဒီးဒုၣ်ဒါ သုးမီၤစိရိၤအတၢ်ဖံးတၢ်မၤသကိးတၢ်န့ၣ် ယတမၤလၢၤဘၣ်. အဝဲန့ၣ်မ့ၢ်ယတၢ်အၢၣ်လီၤနသု မျးကယၤပှဲၤပှဲၤလီၤ. တထံၣ် ခံထံၣ်ထံၣ် လၢ ခံထံၣ်ထံၣ်န့ၣ် လၢပကဒုးဆၢပၢၢ်ဆၢက့ၤ ပပှၤကလုာ်ကညီဖိဒုၣ်ဒါ မီၤစိရိၤသုးတဖုအံၤ ပအိၣ်ဒီးပဂံၢ်ပဘါလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ လၢထံရူၢ်ကီၢ်သဲးတၢ်လဲၤကျဲတကပၤ ဒီးပှၤဂ့ၢ်ဝီတၢ်အိၣ်သးအဖီခိၣ်န့ၣ် ပကွၢ်ဆိကမိၣ်ထံကဒါက့ၤ ထံဖိကီၢ်ဖိသ့ၣ်တဖၣ် သုတဘၣ်ကဲထီၣ်ပှၤဃ့ၢ်မှံဟးဖျိးအါထီၣ်ဒီး ပာ်တီၢ်က့ၤဟံၣ်ဃီဟးအိၣ်ဝဲမံၤခိၣ်သိၣ်လးကျါတဂ့ၤ, ကအိၣ်ဘၣ်ဝဲမုာ်မုာ်ခုၣ်ခုၣ်အဂီၢ်စ့ၢ်ကီးန့ၣ် မုာ်မုာ်စ့ၢ်ကီးအဂီၢ်န့ၣ် ဒ်သိးသဝီဖိတဖၣ် ကအိၣ်ဘၣ်မုာ်မုာ်စ့ၢ်ကီးအဂီၢ်န့ၣ် ပဂုာ်ကျဲးစၢး ဒီးပဂုာ်ကျဲးစၢးကဟုကယာ်လၢအဂ့ၤကတၢၢ်စ့ၢ်ကီးလီၤ. အဝဲန့ၣ်တထံၣ်အီၤဒ်န့ၣ် တၢ်တခါဒ်မ့ၢ်ယဒီပုၢ်ဒီဝဲၢ်မ့ၢ်နီၤ, ခီပညီန့ၣ်ဒီး ဖဲလၢအဝဲသ့ၣ်တၢ်ဂ့ၢ်တၢ်ကျိၤအိၣ်ဒံးခါဒီး အဝဲသ့ၣ်ကဘၣ်စူးဖှိၣ်ရိဖှိၣ်အသးမ့ၢ်နီၤ. သနာ်က့န့ၣ် မ့ၢ်လီၤတၢ်လၢထံကီၢ်တဘ့ၣ်တၢ်အိၣ်သးန့ၣ် နဂဲၤထံကီၢ်တဘ့ၣ်န့ၣ် ကသူၣ်ထီၣ်န့ၣ် တဘၣ်အိၣ်ထဲစစ်ဆင်ရေးတခါတမ့ၢ်ဘၣ်, ဒုးယၤရဲၣ်ကျဲၤခဲလၢာ်တမ့ၢ်ဘၣ်. ဒ်တဲတ့ၢ်အသိးလီၤ ကဘၣ်အိၣ်တၢ်ကိးမံၤဒဲးလၢနကသူၣ်ထီၣ်ထံကီၢ်တဘ့ၣ်န့ၣ် ကမျၢၢ်မ့ၢ်ဖှီၣ်ဒီးသုးနာ်က့ဖှီၣ်လီၤ. ကမျၢၢ်မ့ၢ်ဖှီၣ်သုးလၢအကဲဒိၣ်န့ၣ် မ့ၢ်သုးလၢအမၤနၢၤအီၤကမျၢၢ်လီၤ. အဝဲန့ၣ်အိၣ်ကျဲခံဘိလီၤ. တၢ်လၢသုးန့ၣ် ဟဲခီဖျိလၢကမျၢၢ်လီၤ. တၢ်ဂံၢ်တၢ်ဘါန့ၣ် ဟဲလၢကမျၢၢ်လီၤ. နသုးကအိၣ်အဂီၢ်န့ၣ် နကဘၣ်ခွဲးသုးလၢကမျၢၢ်ကျါ, နကအီၣ်ဘၣ်အဂီၢ်န့ၣ် ခိသွဲသ့ၣ်တဖၣ်နဘၣ်ထၢလၢကမျၢၢ်ကျါ, နကမျၢၢ်မ့ၢ်ထူးမ့ၢ်တီၤ နကမျၢၢ်မ့ၢ်မုာ်မ့ၢ်ခုၣ်အိၣ်ဘၣ်မ့ၢ်မုာ်မ့ၢ်ဂ့ၤဒီး နသုးနာ်က့ဂံၢ်ဘါကအိၣ်ဒီး ကလဲၤထီၣ်လဲၤထီလီၤ. နသုး အဝဲဒၣ် အဝဲမ့ၢ်ဟံးတၢ်စိတၢ်ကမီၤ ကဲဒိၣ်လၢသုးလီၤ. တဟ့ၣ်တၢ်ခွဲးတၢ်ယာ်လၢကမျၢၢ်ဘၣ်ဒီး ကမျၢၢ်ဒီးကဖှီၣ်လီၤ. နဒုၣ်နဒါဒီးကအါထီၣ်ဒီး နသုးနာ်ယံာ်ထီၣ်ယံာ်ထီၣ်ဒီးကဖှီၣ်လီၤယာ်လီၤ မ့ၢ်စ့ၢ်ကီးလီၤ. အဝဲအီၤဒ်န့ၣ် ပကတဲလဲၣ်မ့ၢ် နကဟုကယာ်ကမျၢၢ်မ့ၢ်န့ၢ်ဒီးဂ့ၤစ့ၢ်ကီးလီၤမ့ၢ်နီၤ. ကမျၢၢ်အါဂၤဒီး တမုၢ်လၢ်သးလီလၢကအိၣ်ဘၣ်ဒံးဘၣ်မ့ၢ်နီၤ. အဃိသတးဒီးလၢအံၤတပၤလၢထံရူၢ်ကီၢ်သဲးတဝာ်ဂ့ၢ်ဝီတပၤအီၤဒ်န့ၣ် အဝဲပာ်ဒ် မ့မ့ၢ်လၢစစ်ဆင်ရေးတပၤအီၤဒ်န့ၣ် ခီပညီန့ၣ် အဝဲသ့ၣ်နာ်အံၤ အဝဲကတီၤသးအိၣ်ဒီးသုးဂံၢ်ဘါအဲၣ်ဒိးပာ်ဖျါဝဲဒ်န့ၣ်မ့ၢ်နီၤ. ဆၢကတီၢ်ခဲအံၤ သုးမီၤစိရိၤဒုး အဝဲတၢ်သးမံ ပဝဲဒၣ်တအိၣ်ဘၣ်. ကမၤပှၤအဂီၢ်ဒုး အဝဲသ့ၣ် ကမၤပှၤအဂီၢ်ဒုး လီၤတံၢ်လီၤ. ဃုဝဲကျဲဘိဘိစ့ၢ်ကီးလီၤ. မၤဝဲမ့ၢ်သ့ဒုး ကစးထီၣ်ဒုးပှၤန့ၣ်လီၤတံၢ်လီၤ. သုးခိၣ်စီၤတ့ဝဲတဲဝဲကတၢၢ်ဒ်န့ၣ်န့ၣ်လီၤ. လီၢ်ခံကတၢၢ်ကွဲးကဒီးဝဲဒ်အံၤ သုးမီၤစိရိၤစုဒုၣ်စုတီၤဖီလာ် ဖဲအပူၤကွံာ် ကညီကီၢ်စဲၣ်အပူၤ သုးပၢၤကီၢ်ဆၢ BGF အံၤ အတၢ်နဲၣ်အိၣ်ဝဲဒၣ်လွံၢ်တၢ်နဲၣ် အသုးရ့ၣ်အိၣ်ဝဲဒၣ်13ရ့ၣ်လီၤ. လူၢ်ပျဲၢ်ကီၢ်ဆၣ်ဟီၣ်ကဝီၤပူၤ လၢပသ့ၣ်ညါဝဲဒၣ် KNU KNLA သုးက့ KNU အဝဲဒၣ်ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်နီၤ KNLA သုးက့နွံတၢ်ပၢဟီၣ်ကဝီၤပူၤန့ၣ် BGF အသုးရ့ၣ်သ့ၣ်တဖၣ်အိၣ်ဝဲဒၣ်ဒ်အမ့ၢ် တၢဝးတၢတၢ, တၢဝးတၢခံ, တၢဝးတၢယဲၢ်, တၢဝးတၢဃု, သုးရ့ၣ်တဖၣ် အဝဲဆီလီၤသးဒီးဃုာ်ဂဲၤဝဲဖဲ သုးက့နွံဟီၣ်ကဝီၤပူၤန့ၣ်လီၤ. မ့မ့ၢ်လၢမုၢ်တြီၢ်ကီၢ်ရ့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ဘူၣ်သိၣ်ကီၢ်ဆၣ်တပၤလၢဖၣ်ပူၣ်ဟီၣ်ကဝီၤမ့ၢ်နီၤ, သ့ၣ်ညါဖဲန့ၣ်မ့ၢ်နီၤ အဝဲဒၣ်တပၤအီၤဒ်န့ၣ် လၢသုးက့ယဲၢ် လၢအဝဲဒၣ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤနီၤ, အဝဲသုးက့ယဲၢ်ဖၣ်ပူၣ်တပၤန့ၣ် အဆီလီၤဝဲသုးရ့ၣ်ဖဲန့ၣ်ခံဘ့ၣ်, လၢအမ့ၢ်ဝဲဒၣ်1013 ဒီး1014, ဒီးသုးရ့ၣ်သုးဒ့တဖၣ်န့ၣ် အခီဃီၤလီၤသလီၤသးစုလၢသုးက့တၢဒီးသုးက့ယဲၢ်အဆၢဒ်န့ၣ်မ့ၢ်နီၤ, အိၣ်ဖဲမၤထီတခွ့ၣ်တခီ အိၣ်ဒီကမၤမိၢ်ထီၣ်လီၤဒုဒီးလၢ အဝဲဒၣ်ဖဲလဲၣ် အိၣ်ဝဲဒၣ်လၢ အတနီၤနီၤန့ၣ် အဝဲသုးဒ့တနီၤနီၤန့ၣ် လဲၤဆီလီၤသးတုၤလၢအဝဲ ဒ်သိးလၢအဝဲပကတဲလဲၣ် ဖၣ်အဝဲ sorry လၢကၠဲၣ်ထိၣ်ကီၢ်ဆၣ်မ့ၢ်ဂ့ၤ, လဲၤဆီလီၤသးလၢဖၣ်အၣ်ကီၢ်ဆၣ်အပူၤမ့ၢ်ဂ့ၤမ့ၢ်ဒ်န့ၣ်မ့ၢ်နီၤ, ဒီးအဝဲသ့ၣ်ဆီလီၤသးဝးဝးလီၤ တၢ်လီၢ်ဒ်န့ၣ်သ့ၣ်တဖၣ်န့ၣ်, အဝဲ ဆီလီၤဝဲသုးရ့ၣ်ဖဲန့ၣ်အီၤခံဘ့ၣ်နီၤ, မ့မ့ၢ်လၢအဝဲဒၣ် အဝဲမုၢ်တြီၢ်ကီၢ်ရ့ၣ်လၢသုးက့ယဲၢ်ဟီၣ်ကဝီၤန့ၣ် ခံရ့ၣ်လၢမ့ၢ်1013 1014, တၢ်ခံရ့ၣ်ဒီးပှၤသ့ၣ်ညါလီၤမ့ၢ်နီၤ ဗိုလ်မှူးကြီးဒီး ဗိုလ်လၢ်ကၠးသုးရ့ၣ်မ့ၢ်နီၤ လၢညါန့ၣ်, မ့မ့ၢ်လၢရၤမတံဟီၣ်ကဝီၤ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲ ရၤမတံအတၢ်ပၢဟီၣ်ကဝီၤ မၠၣ်ဝတံၣ်တၢ်ပၢန့ၣ် အိၣ်ဝဲဒၣ်လၢကီးတရံးကီၢ်ဆၣ်ပူၤလီၤ. အဝဲန့ၣ်မ့ၢ်ဝဲဒၣ်လၢဒူပျၢ်ယၤကီၢ်ရ့ၣ်အပူၤ လၢ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤန့ၣ် အသုးရ့ၣ်သ့ၣ်တဖၣ်တဆီလီၤဝဲန့ၣ် BGF န့ၣ်မ့ၢ်ဝဲဒၣ် 1017, 1018, 1019, 1020, 2022 တၢ်တဖၣ်န့ၣ်မ့ၢ်နီၤ. ဒီးမ့မ့ၢ်လၢအဝဲနိၣ်တကီကီၢ်ဆၣ် ကၠၤအ့စ့ကၠံတပၤအီၤဒုန့ၣ် လၢအဝဲဒၣ်ဒူပျၢ်ယၤကီၢ်ရ့ၣ်အပူၤသုးက့ 6 အီၤဒုန့ၣ် လၢတပၤန့ၣ်အိၣ်ဝဲဒၣ် 1021 ဒီး 1023 အသုးရ့ၣ်တဖၣ်ဟူးဂဲၤဝဲဒၣ်န့ၣ်လီၤ. အဝဲသ့ၣ်သုးရ့ၣ် 13 ရ့ၣ်န့ၣ် ပှၤနီၣ်ဂံၢ်န့ၣ် ပာ်ဂၢၢ်ပာ်ကျၢၤဝဲခဲလၢာ် လၢဆၢကတီၢ်ခဲအံၤန့ၣ် အိၣ်ဝဲအဂၤ 7000 ဘျဲၣ်ဃၣ်ဃၣ်န့ၣ်လီၤ. ကအိၣ် 7500, 7600 ဒ်န့ၣ်မ့ၢ်နီၤ. 8000 တတုၤဘၣ် တဲလီၤအိၣ် 7500 ဃၣ်ဃၣ်န့ၣ်လီၤ. 7000 ဘျဲၣ်မ့ၢ်နီၤ, 7500 ဃၣ်ဃၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခါ အဝဲတၢ်ကစီၣ်တခါဒ်သိးလိာ်သးဒီး ဒီပုၢ်ဒီဝဲၢ်လၢဒိးန့ၢ်ဘၣ်ဝဲတၢ်ကစီၣ်လၢပနၢ်ဟူဘၣ် မၤဆါန့ၣ် ယကနၣ်အံၤမ့ၢ်နီၤ, ဘၣ်ဃးတၢ်ဂ့ၢ်ဝဲဒီး အဝဲန့ၣ်အီၤဒုဒီး ယဆိကမိၣ်ဒီး လၢတၢ်န့ၣ်န့ၣ် BGF တပၤသုးခိၣ်တ့ဝ့ဒီး ကစၢ်ကနၢ်ဟူလီၤဝဲစ့ၢ်ကီးလီၤမ့ၢ်နီၤ. အဝဲဒီးတၢ်အၢၣ်လီၤအီလီၤဒီးအိၣ်လံ. သနာ်က့ဒီး အဂ့ၤလီၤ မၤကတၢၢ်တၢၢ်ဒီး မၤဒီးတၢ်ပတုာ်တၢ်ခးဒီးသုးမီၤစိရိၤဒုးထွံၣ်သံဝဲန့ၣ်နီၤ. အဝဲန့ၣ်ဒုး လၢအလီၢ်အိၣ်ဒီး ကြၢးမၤပတုာ်သ့လီၤမ့ၢ်နီၤ. တၢ်ဂ့ၢ်ကီဒိၣ်တၢ်လၢ အဝဲအလီၢ်အိၣ်တပှၢ်တၢၢ်ဒီး အဝဲန့ၣ်ဒုးပနၢ်ပၢၢ်သ့. သနာ်က့ဆၢကတီၢ်ခဲအံၤဒုး ကြၢးကၠီၣ်ထံကၠီၣ်နါမ့ၢ်နီၤ. တၢ်အိၣ်သးခဲကဲ ပသ့ၣ်ညါလၢကီၢ်ဒီတဘ့ၣ်န့ၣ် မီၤစိရိၤတဖုန့ၣ် ဘၣ်တၢ်အဲၣ်တၢ်ကွံအီၤအါမးနီၤ. အဃိန့ၣ်ဒီး တၢ်တခါန့ၣ်တလိၣ်ပတဲဘၣ်. Okay, ဒ်အဖိဒိၣ်ဝဲၢ်ဒ်သိးတၢ်ကစီၣ်ပာ်ဖျါအသိးန့ၣ် ယပာ်ဖျါန့ၢ်ဒီပုၢ်ဒီဝဲၢ်လီၤမ့ၢ်နီၤ. ပကလဲၤကဒီးတၢ်ကစီၣ်ခံခါတခါ တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢသုးက့ 1 တၢ်ဒုး ပကလဲၤဆူလၢသုးက့ 1 တၢ်ဒုးအဂ့ၢ်မ့ၢ်နီၤ. အဝဲလၢ သုးက့ 1 တၢ်ဒုးမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 2 တၢ်ပၢဟီၣ်ကဝီၤနီၤ ဖဲဒူယ့စ့ၣ်သဝီမ့ၢ်နီၤ သုးမီၤစိရိၤတၢ်သမံသမိးအဂ့ၢ် အဝဲတိၤဒူယ့စ့ၣ်သဝီတဝိၣ်ထီၣ် သုးမီၤစိရိၤတၢ်သမံသမိးအဂ့ၢ် ဒီးသုးမီၤစိရိၤနီၤ အဝဲဒၣ် သုးကလၢၤလၢအမ့ၢ်ဝဲဒၣ် ခလရ 24 အသုးရ့ၣ်အပှၤတဖၣ်အစခါန့ၣ် ဘၣ်တၢ်လဲၤတၢၤလီၤဒီး drone မ့ၣ်ပိၢ်အဃိ တၢ်သံတၢ်ဘၣ်ဒိအိၣ်ဝဲန့ၣ် ကမျၢၢ်တနီၤစံးဝဲန့ၣ်လီၤ. ဖဲလါ February 29 သီ 2024 အနံၣ် ဟါလီၤခီ 7 နၣ်ရံၣ်အဆၢကတီၢ်န့ၣ် KNLA သုးက့နီၣ်ဂံၢ် 1 ဒီး PDF ဟူးဂဲၤလၢအဝဲဒူသထူၣ်ကီၢ်ရ့ၣ်သ့ၣ်တဖၣ် ပာ်ဖှိၣ်ဃုာ်အသးဒီး လဲၤတၢၤလီၤဝဲဒၣ် drone မ့ၣ်ပိၢ်ဃုဖျၢၣ်ဖဲ သုးမီၤစိရိၤသုးတၢ်လီၢ်ဒီးဂ့ၢ်စခါသ့ၣ်တဖၣ်န့ၣ်လီၤ. တၢ်လဲၤတၢၤလီၤမ့ၣ်ပိၢ်ဒီး drone အခီၣ်ထံးသၢဖျၢၣ်န့ၣ် လဲၤတၢၤလီၤဝဲဒၣ် ဖဲသုးမီၤစိရိၤတၢ်သမံသမိးအဂ့ၢ် အတူၢ်ခိၣ်ထီၣ် ဒူယ့စ့ၣ်တူၢ်ခိၣ်ထီၣ်ဒီး ဖဲန့ၣ် လီၤတဲာ်ဝဲသၢဖျၢၣ်ပိၢ်ဖးဝဲဒီး သုးအဝဲမ့ၣ်ပိၢ်လၢတၢ်လဲၤတၢၤလီၤကဒီးခံဝီတဝီသၢဖျၢၣ်န့ၣ် ဘၣ်တၢ်လဲၤတၢၤလီၤလိၤလိၤလၢသုးမီၤစိရိၤ ခလရ 24 အသုးရ့ၣ်အသုးကလၢၤပူၤန့ၣ်လီၤ. တၢ်လဲၤတၢၤလီၤမ့ၣ်ပိၢ်ဒီး drone ဘျီဝဲအံၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တကပၤပာ်ဖျါထီၣ်ဝဲလၢ မီၤစိရိၤသုးန့ၣ်သံဝဲခံဂၤ, ဘၣ်ဆၣ်သနာ်က့ တၢ်သံတၢ်ဘၣ်ဒိလီၤတံၢ်ထဲလဲၣ် တၢ်ဘၣ်ဒိအိၣ်ထဲလဲၣ်အီၤဒ်န့ၣ် တၢ်ဃိလီၤတံၢ်ဝဲဒံး တၢ်ဃိထံလီၤတံၢ်အီၤ တၢ်ဆၢတဖျါထီၣ်ဝဲဒံးလီၤတံၢ်ဒံးဘၣ်. ကမျၢၢ်တနီၤပာ်ဖျါထီၣ်ဝဲဒ်သံဒီးလီၤ သံဒီးဘၣ်ဒိလီၤတံၢ်ဝဲလီၤ တဲဝဲဒ်မ့ၢ်နီၤ. တၢ်ကဲထီၣ်သးဝံၤအလီၢ်ခံ သုးမီၤစိရိၤလၢအအိၣ်ဆီလီၤအသးလၢသထူၣ်ကီၢ်ဆၣ်အပူၤ လၢအမ့ၢ်ဝဲ သုးတၢ်ဂဲၤလိ သုးနီၣ်ဂံၢ် 9 အသုးကလၢၤဒီး အဝဲကလံၤတၢ်ဒီသဒၢသုးဝဲၤကျိၤနီၤ အဝဲသုးတၢ်ဒီသဒၢသုးတး အဝဲအယၣ်အပှၤသုးတးသ့ၣ်တဖၣ်န့ၣ် ခးဃီၤဝဲကျိဖးဒိၣ်ဝးဝးဆူ KNLA PDF အိၣ်တၢ်လီၢ်လၢအဝဲသ့ၣ်တယာ်ဝဲန့ၣ် ကအိၣ်အထံၣ် 20 ဃၣ်ဃၣ်, ဘၣ်ဆၣ်သနာ်က့ KNLA ဒီး PDF တပၤတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်. အပူၤကွံာ်လါ February 11 သီ 2024 အနံၤန့ၣ် သုးမီၤစိရိၤတၢ်လီၢ်ဒ်အမ့ၢ် ဒူယ့စ့ၣ် အဝဲသဝီပူၤ တိၤက့ၤခိၣ်ထီၣ် ခလရ 24 ဒီး ခမရ 1 အတၢ်လီၢ်သ့ၣ်တဖၣ်ဘၣ်တၢ်လဲၤတၢၤလီၤဒီး drone မ့ၣ်ပိၢ်ဖဲန့ၣ်အဃိစ့ၢ်ကီး ပသ့ၣ်ညါလၢသုးမီၤစိရိၤသုးဒီပၢၤကီၢ်သံဝဲဒၣ်ဃုဂၤအဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ ဒီးပကလဲၤကဒီးတၢ်ကစီၣ်သၢခါတခါ ဒီပုၢ်ဒီဝဲၢ်မ့ၢ်နီၤ. သုးမီၤစိရိၤကဘီယူၤဒုးသုးအတၢ်လီၤတဲာ်န့ၣ် ကမျၢၢ်လၢအဒိတၢ်ဂီၤသၢဂၤ ဘၣ်တၢ်ဖီၣ်ဝဲလံနီၤ. ဒီးမီၤစိရိၤကဘီယူၤလၢလီၤတဲာ်အံၤန့ၣ် တမ့ၢ်ဝဲကဘီယူၤလၢတၢ်နီလိဘၣ်, မ့ၢ်ဝဲကဘီယူၤဒုးသုးလိၤလိၤ လၢအပှ့ၤဝဲလၢ Russia အအိၣ်န့ၣ်လီၤ. ဘၣ်ဃးဒီးသုးမီၤစိရိၤကဘီယူၤလီၤတဲာ်တၢ်ဆၢကတီၢ် တၢ်ဂ့ၢ်တၢ်ကျိၤတဖၣ် ပှၤကမျၢၢ်သၢဂၤလၢအဒိတၢ်ဂီၤအံၤဒီးတီၣ်ထီၣ်ဝဲဆူ တၢ်ကစီၣ်ဝဲၤကျိၤဒီး page အပူၤသ့ၣ်တဖၣ်န့ၣ် ဖဲလါ March မ့ၢ်နီၤ အဝဲသိလၢဘၣ်အံၤနီၤ အဝဲခီပညီန့ၣ် ခီလီၤတၢတၢနံၤမ့ၢ် လါ March ထီၣ် 1 သီ 2024 မုၢ်ထူၣ်အဆၢကတီၢ်န့ၣ် ဘၣ်တၢ်က့ၤသမံသမိးကမျၢၢ်သ့ၣ်တဖၣ်ဒီး ဘၣ်တၢ်ချုးန့ၢ်ဝဲပှၤဟီၣ်ကဝီၤဖိဖဲန့ၣ်သၢဂၤစ့ၢ်ကီးန့ၣ်လီၤ. ဘၣ်တၢ်ဖီၣ်န့ၣ်လီၤ. တၢ်ကဲထီၣ်တ့ၢ်အသးဖဲမကွ့ကီၢ်ခီ စလ့ကီၢ်ဆၣ်နီၤ ဖဲခံ အဝဲ လါ February 29 သီ 2024 အနံၤန့ၣ် သုးမီၤစိရိၤကဘီယူၤဒုးသုးလၢအလီၤတဲာ်ဝဲလၢစံာ်ပျီပူၤ ဖဲမ့ၣ်အူအီၣ်ဝဲအက့အခီဖျိလၢအံၤလၢဘၣ် ကမျၢၢ်သၢဂၤလၢအဒိတၢ်ဂီၤဒီးတီၣ်ထီၣ်ဝဲဆူ အဝဲ Face အပူၤမ့ၢ်ဂ့ၤ, ဒီးအဝဲ post ထီၣ်ဝဲလၢအ line ပူၤ လၢအဝဲသ့ၣ် တၢ်ကစီၣ်ပူၤမ့ၢ်ဂ့ၤ ဆၢဝံၤဆၢဝီၤဝဲဒၣ်အံၤန့ၣ် အဝဲသ့ၣ်သၢဂၤအံၤန့ၣ် သုးမီၤစိရိၤက့ၤဖီၣ်ဝဲလီၤ. ပှၤသၢဂၤအံၤန့ၣ် သုးမီၤစိရိၤက့ၤဖီၣ်ဝဲအံၤ မ့ၢ်သဝီဖိလၢအိၣ်သဝီဖဲလဲၣ်န့ၣ် တၢ်တသ့ၣ်ညါဝဲဒံးဘၣ်. တၢ်ကဲထီၣ်သးန့ၣ်မ့ၢ်ဝဲဖဲသုးမီၤစိရိၤကဘီယူၤလီၤတဲာ်အခါ, သုးမီၤစိရိၤသုးတဖၣ်ကရီဟဲလူၤ ထၢက့ၤဝဲအကဘီယူၤက့ခီသ့ၣ်တဖၣ်ဒီး ဖဲန့ၣ်ဆၢကတီၢ်အခါန့ၣ် ဆီလီၤဃုာ်ဝဲဒၣ်အသုးတၢ်ဘံၣ်တၢ်ဘၢန့ၣ် ကအိၣ်သုးရ့ၣ်ခံဘ့ၣ် ဒ်သိးလၢပှၤသုတလဲၤနုာ် ဒီးလဲၤဒိတၢ်ဂီၤန့ၣ်တဂ့ၤအဂီၢ်, ဘၣ်ဆၣ်သနာ်က့တချုးလၢ ပဝဲသ့ၣ်ဟဲတုၤဘၣ်အခါန့ၣ် ပှၤသၢဂၤအံၤဒိဘၣ်တၢ်ဂီၤဒီးတီၣ်ထီၣ်ဝဲချုးလံ တဲဝဲလၢ line ဝဲန့ၣ် တီၣ်ထီၣ်ဝဲချုးလံအဃိဒီး တဲဝဲဒၣ် အဝဲဘၣ် တီၣ်ထီၣ်ဝဲချုးအဃိဒီး သုးမီၤစိရိၤနီၤ အဝဲဖီၣ်ဝဲဒၣ်ပှၤသၢဂၤအံၤဒီး က့ၤကိးဝဲဒၣ်လံ, အဝဲဒၣ်လဲၤလူၤကိးဝဲ လူၤဖီၣ်ဝဲဒီး လူၤဃုဒီးက့ၤကိးဝဲဒၣ်လံန့ၣ်လီၤ. က့ၤကိးဝဲဒၣ်ဖဲလါ အဝဲ လါ March ထီၣ်ဝဲဒၣ်တသီအံၤမ့ၢ်နီၤ. ကဘီယူၤဒုးသုးလၢအလီၤတဲာ်အံၤမ့ၢ်ဝဲဒၣ် MiG 29 ကဘီယူၤဒုးသုး, တမ့ၢ်ဝဲကဘီယူၤလၢပှၤနီလိဝဲဘၣ်န့ၣ်လီၤ. မဟါကန့ၣ်အီၤကွဲးဝဲဒၣ်ပယီၤတဲဝဲဒၣ်လၢ အ battery down အဝဲပှၤနီလိဝဲနီၤ, တမ့ၢ်ပှၤနီလိဘၣ်. ကဘီယူၤဝဲမ့ၢ်ကဘီယူၤဒုးသုးလိၤလိၤလီၤမ့ၢ်နီၤ, ဆိကမိၣ်တၢ်ကျၣ်ထီၣ်လီၤတဲာ်ယဲန့ၣ်နီၤ. ဒီးမ့ၢ်ဝဲကဘီယူၤဒုးသုးန့ၣ်လီၤ တဲဝဲဒၣ်မ့ၢ်နီၤ. မ့ၢ်ဝဲကဘီယူၤဒုးသုးတကလုာ်လၢ Russia ထုးထီၣ်ဝဲဒၣ်လၢတၢ်ဒုးအဂီၢ်န့ၣ်လီၤ. ကဘီယူၤဝဲအံၤစးထီၣ်ဟဲတုၤဝဲလၢကီၢ်ပယီၤပူၤဖဲ 2002 အနံၣ်န့ၣ်လီၤ. ပှၤလၢအနီၣ်ကဘီယူၤတကလုာ်အံၤအဆိကတၢၢ်လၢမ့ၢ်ဝဲ MiG 29 ကဘီယူၤန့ၣ်မ့ၢ်ဝဲဒၣ် သုးမီၤစိရိၤတၢ်ဒီသဒၢဝဲၤကျိၤလၢကလံၤသုးတကပၤ သုးရိၣ်မဲခိၣ်ကျၢၢ် ထွန်းအောင် န့ၣ် နီၣ်ဝဲဒၣ်ဆိကတၢၢ်န့ၣ်လီၤ. သုးမီၤစိရိၤကဘီယူၤဒုးသုး MiG 29 အံၤ အပှ့ၤဘၣ်ဝဲဒၣ်လၢ Russia အအိၣ် လၢတဘ့ၣ်န့ၣ်လီၤလၢလၢအမဲရကၤ dollar 13 ကကွဲၢ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤကဘီယူၤဒုးသုး MiG 29 အံၤ အိၣ်ဝဲလၢသုးမီၤစိရိၤအစုပူၤ အိၣ်ဝဲဒၣ် 36 ဘ့ၣ်လံန့ၣ်လီၤ. ကဘီယူၤလၢလီၤတဲာ်အံၤ တမ့ၢ်ကဘီယူၤလၢ ပှၤနီလိဝဲလၢသုးအဂီၢ်ဘၣ်, မ့ၢ်ဝဲကဘီယူၤဒုးသုးလိၤလိၤန့ၣ်လီၤ. အဝဲန့ၣ် သုနၢ်ပၢၢ်သ့လီၤမး ဒီပုၢ်ဒီဝဲၢ်နီၤ, တဲပၠးဒီပုၢ်ဒီဝဲၢ်ထဲန့ၣ်. ဒ်လဲၣ်ဒ်လဲၣ်ဒီး ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မးနီၤ, တၢ်ကစီၣ်ဒုးတနံၤညါန့ၣ်မ့ၢ်ဒၣ်ထဲလီၤ. အဝဲတၢ်ဂ့ၢ်တၢ်ကျိၤတၢ်လီၤသူၣ်လီၤဆီဒုးဒီးလီၤဆီဒၣ်တၢ်တခါ လၢယအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် လၢသုးက့လွံၢ်ဟီၣ်ကဝီၤတပၤန့ၣ်ဒီး စးထီၣ်ဖဲလၢတၢ်ဒုးကဲထီၣ်အံၤဒိၣ်ဒိၣ်မုၢ်မုၢ်အံၤ တၢ်ခးသုးမီၤစိရိၤအသိလ့ၣ်မ့ၢ်ဂ့ၤ, တၢ်ထီၣ်ဆဲးမၤပျီဝဲသုးမီၤစိရိၤအတၢ်လီၢ်တၢ်ကျဲမ့ၢ်ဝံၤလီၢ်ခံန့ၣ်နီၤ, မီၤစိရိၤသုးသ့ၣ်တဖၣ်န့ၣ် ခဲခဲအံၤန့ၣ် အဝဲသ့ၣ် ဒီးတၢ်ကဲထီၣ်သးဒီးတခါလၢတၢ်လဲၤနုာ်လီၤဖီၣ်ဝဲမီၤစိရိၤအပှၤ ဒီးအပှၤမၤတၢ်လၢရဲၣ်တ့လၢ college ကၠိတဖျၢၣ်နီၤ, မုၢ်ကီၢ်ယဖးလၢဘျးသးပ့ၤနီၣ် ယတနီၣ်မၤနီၣ်ယဘၣ်. အဝဲန့ၣ် ဖဲန့ၣ်ဝံၤလီၢ်ခံ မီၤစိရိၤသ့ၣ်တဖၣ်န့ၣ် ခဲအံၤန့ၣ် သူဝဲတၢ်စုဆူၣ်ခီၣ်တကးလၢကမျၢၢ်သ့ၣ်တဖၣ်မ့ၢ်နီၤ, လၢသုးက့လွံၢ်ဟီၣ်ကဝီၤန့ၣ် အဝဲပကတဲလဲၣ် ခးလီၤဝဲကျိဖးဒိၣ်မ့ၢ်ဂ့ၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ခဲဘၣ်ဖှီၣ်ဘၣ်နး ဒီးဘၣ်စံးမုၢ်အဖျိးအိၣ်ထီၣ်ဝဲစ့ၢ်ကီးလီၤမ့ၢ်နီၤ. အဝဲန့ၣ်အီၤဒုဒီး ပကတဲလၢပမ့ၢ်က့ၤကွၢ်လၢကီၢ်ရ့ၣ် လၢ KNU ကီၢ်ရ့ၣ်နွံဘ့ၣ်အပူၤန့ၣ် ပသ့ၣ်ညါဝဲဒၣ်လၢကီၢ်ရ့ၣ်ခဲဒုဃုဘ့ၣ်ဒု ကမျၢၢ်သ့ၣ်တဖၣ်ဒု မျးကယၤဒိၣ်ထီၣ်ဝဲလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်နးတၢ်ကီတၢ်ခဲလၢ တၢ်ဒုးတၢ်ယၤကတီၢ်လံမ့ၢ် ခီဖျိတၢ်ဟူးတၢ်ဂဲၤအိၣ်ထီၣ်မ့ၢ်နီၤ. နတဃူတဂဲၤဘၣ်တသ့စ့ၢ်ကီးဘၣ် ဒီပုၢ်ဒီဝဲၢ်န့ၣ် ဘၣ်ဃူဘၣ်ဂဲၤတၢ်ဒုၣ်ဒါတဖုန့ၣ် မ့ၢ်တဃူတဂဲၤဘၣ်န့ၣ် အဝဲသ့ၣ်ဟံးဝဲတၢ်ခွဲးတၢ်ယာ်တၢ်စိတၢ်ကမီၤကလုာ်ကလုာ်လီၤမ့ၢ် အဃိဒီးနဘၣ်လၢတၢ်သ့အိၣ်ဒီးဘၣ်ဃူဂဲၤလီၤနီၤ. သနာ်က့ ပပှၤကလုာ်အံၤ ဖဲစိဝဲဒီး ပဆၢလၢကပူၤဖျဲးက့ၤဒီးတကုၢ်လီၢ် တၢ်ဘၣ်စံၣ်ဘၣ်ဃးဒ်ဒီး ကအိၣ်ကလီၤမၢ်ဒၣ်ဝဲလၢပစိၤပဃၣ်အံၤချ့ချ့, မ်ပပှၤကလုာ်တၢ်လၢပတူၢ်ဘၣ်ဒီးကလီၤ အဝဲကတူၢ်ဝဲတဘျီညါအံၤ, ဒီးခါလၢကဟဲန့ၣ် သုတအိၣ်လၢၤတဂ့ၤဒီး ပကမၤနၢၤတၢ်လၢ ပကပၢလီၤက့ၤပဝဲပသးကန့ၢ်အဂီၢ်လၢ အဝဲပဟီၣ်ကဝီၤဒီးကညီမ့ၢ်နီၤ. ပမ့ၢ်က့ၤကွၢ်လၢကညီဖိတပၤ တၢ်ဟူးတၢ်ဂဲၤဒီး တၢ်ဃူတၢ်ဖိးအိၣ်ထီၣ်က့ၤဖးဒိၣ်ညါ, တဖုဒီးတဖုအိၣ်ဒီးတၢ်နၢ်ပၢၢ်ဒုးယၤသကိးလဲၤသကိး, လိၣ်အံၤလၢပၢပြးသနူနီၤ. အဖိအလံၤမ့ၢ်ဃူမ့ၢ်ဖိးန့ၣ် အမိၢ်ပှၢ်ဘၣ်န့ၣ် ကဘၣ်ဃူဘၣ်ဖိးအံၤမ့ၢ်နီၤ. အမိၢ်ပှၢ်တဖၣ်န့ၣ် မၤသးဒ့ခံဒ့ခံတဖုဒီးတဖုဒီး အဖိအလံၤဂုာ်ကျဲးစၢးဃူဖိးလဲၤလိၤလံဒီး မိၢ်ပှၢ်မ့ၢ်တဃူဘၣ်တညီဘၣ်မ့ၢ်နီၤ. အဝဲနၢ်ပၢၢ်သ့လီၤမ့ၢ်နီၤ. အဝဲန့ၣ်ဒီး ပှၤလၢသးပှၢ်န့ၣ် ပှၤပၢထံပၢကီၢ်ပတီၢ်လံဒုဒီး အဝဲကြၢးဒိသူၣ်ဒိသးသ့လီၤမ့ၢ်နီၤ. တမ့ၢ်တဲလၢယတဲတဖုအကိာ်ဖုဒဲးဃၣ်ဃၣ်မ့ၢ်နီၤ. ဖိလံၤတၢ်လဲၤဃုက့ၤသကိးတၢ်ဃူတၢ်ဖိးမ့ၢ်အိၣ်လံဒီး အဝဲသုတမ့ၢ်ကဆီပှၢ်လၢယီၢ်လီၤကမျူးလၢၤတဂ့ၤမ့ၢ်နီၤ. ကိးနၤလၢဒိၣ်ထီၣ်သ့ၣ်တဖၣ်ဒီး အဝဲန့ၣ်ကြၢးနၢ်ပၢၢ်ဝဲလီၤမ့ၢ်နီၤ. ဒ်လဲၣ်ဒ်လဲၣ်ဒီး မ်ပပှၤကလုာ်ကအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤကိးဂၤဒဲးတက့ၢ်နီၤ. သးထံတၢ်တီကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ, ကလဲၤတၢ်ဒီးသု ကအိၣ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. အဝဲန့ၣ်ဟါနၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုးနီၤ ဒီပုၢ်ဒီဝဲၢ်.